နအဲၣ်ဒိးလဲၤလၢ ဆူမဲာ်ညါလၢပပၢ်ပဖိကဒိၣ်ထီၣ်အဂီၢ်မး, နမ့ၢ်လဲၤအိၣ်ဘၣ်လၢန့ၣ်ဒီး ဆိကမိၣ်တၢ်အိၣ်သးကလီၤဆီဂီၤဒ်သိးလၢပအိၣ်ဖဲဒဲကဝီၤပူၤတစဲးညါန့ၣ်မး, မ့ၢ်ဘၣ်တၢ်ခွဲးတၢ်ယာ်အါက့ၤ, လၢအဝဲသ့ၣ်လၢဆူမဲာ်ညါအဂီၢ်နာ်က့ တၢ်ခွဲးတၢ်ယာ်ကအိၣ်ယံၤမး, ဒီးပကထံၣ်လိာ်ဘၣ်သးဒီး မုၢ်တခွါမုၢ်ဂၢ်ဖါတံၢ် ပကအိၣ်ဘၣ်တပူၤဃီမး, စးလၢစးန့ၣ် သ့ၣ်ညါတအိၣ်ဘၣ်တပူၤဃီဒီး မုၢ်ဂၢ်ဖါတံၢ်အါအါမးမး. ကိးနမံၤယလဲၣ်ဒဲး, ထံထံခုၣ်, ပှၤအမံၤမုာ်မး အမံၤမုာ်တၢ်ကစၢ်က့ၤယၤ ထံထံခုၣ်, အဝဲအမံၤန့ၣ် အနီၢ်ကီၢ်လၢအအိၣ်ခုၣ်ယုၢ်လၢဖိဒိၣ်မုၣ်, လဲၤကီၢ်ချၢ, နအဲၣ်ဒိးလဲၤကီၢ်ချၢအံၤနီၤ, ပှၤလၢအဲၣ်ဒိး support ယဖိဒိၣ်မုၣ်ဂၤ support န့ၣ်နီၤ, ညါပ family ပမ့ၢ်ပာ်သူၣ်ပာ်သးအီၤဒီး ပတီၢ်ထီၣ်န့ၢ်ဘၣ်သ့ၣ်သ့ၣ်ကန့ၢ်က့ၤမးနီၤ, အဃိန့ၣ် ပှၤလၢအဝဲသနာ်အိၣ်ဒီး တဂၤသုမ့ၢ်ကိးဝဲ သုမ့ၢ် support ဘၣ်ဖုးတဂၤဂၤဒ်တဆိဘၣ်. ကဲ ကဲ ခဲအံၤန့ၣ် ဟဲက့ၤဒီးလၢအံၤနီၤ, အအံၤခံဂၤခီန့ၣ် ကဲဝဲဒၣ် ရှဲဖိမိၢ် ရှဲဖိပၢ်, ရှဲဖိမိၢ်အပုၢ်သဒါနီၤအံၤ, အသဒါတၢ်ဂၤ ကၢ်ဒိၣ်အဲၣ်ဒိးလဲၤကီၢ်ချၢလဲၤလိၤလဲၤဘၣ်ဒံးဘၣ်အံၤ, အလၢအံၤအဝၤနီၤ, အဝဲန့ၣ်အသိၣ်လိတၢ်လၢ ကၠိ, ကဲကၠိသရၣ်, သိၣ်လိတၢ်လၢ leadership ကၠိမ့ၢ် လၢ special ကၠိ, အဝဲန့ၣ်တဲကလီၤဝါဘၣ်နီၤ, အဝဲ အိၣ်ဝဲဒၣ်လၢဖှ့ဘီလူၢ်, ဒီးခဲအံၤပဟဲက့ၤလၢသီၣ်တဖၣ်လၢအဝဲတၢ်အိၣ်ခိးဝဲလၢသီၣ်တဖၣ်, အဃိန့ၣ်ဟဲမံခိးယၤလၢနၤလံ, တချုးလၢဟဲက့ၤန့ၣ် တၢ်အိၣ်ခိးအံၤခိၣ်ဒီးအမိၢ်ဒီးအပၢ်လၢအဝဲသ့ၣ်အိၣ်လၢဒဲကဝီၤပူၤ, အဃိန့ၣ် ကီကီခဲခဲနာ်က့ဟဲထံၣ်ယၤ, အဃိဒီးယသးခုဒိၣ်မး ယဟဲက့ၤအိၣ်ခိးတဂီၤညါအံၤ အဃိန့ၣ် ယအဲၣ်ဒိးသံကွၢ်အီၤ, သုအိၣ်သုဆိးသုဖံးသုမၤတၢ်ကီတၢ်ခဲအိၣ်ကလဲၣ်, ဒီးသုအဲၣ်ဒိးလဲၤ, တၢ်ကီတၢ်ခဲအိၣ်ကလဲၣ် နအိၣ်လၢခိးပူၤ, ယအီၣ်မးလၢဒဲကဝီၤတၢ်အိၣ်သး, ခဲခဲအံၤ နမိၢ်နပၢ်အိၣ်ဖဲလဲၣ်, အိၣ်ဒဲကဝီၤပူၤဖဲလဲၣ်လီၤ. ယမိၢ်တအိၣ်လၢၤဘၣ်, ပအိၣ်န့ၣ်ခံနွံ, ခံနွံနီၤ, တနွံလဲၣ်လီၤ. ဖဲပဟဲက့ၤတချုးပဟဲက့ၤဒံးခါန့ၣ်, ပနၢ်ဟူလၢယဖိဒိၣ်ခွါန့ၣ် အမိၢ်တအိၣ်လၢၤဘၣ်မး, ပဟဲက့ၤတချုးဘၣ်, ဖဲပစးဟဲက့ၤန့ၣ် ခံနွံနီၤ, ခံနွံန့ၣ် အမိၢ်တအိၣ်လၢၤဘၣ်, အဃိန့ၣ် ခဲခဲအံၤဒုး မၤဝံၤတၢ်ရဲၣ်ကျဲၤဝံၤလၢယဟဲအိၣ်ခိးဒီး, အဝဲသိၣ်လိဒဲကဝီၤပူၤ, ကန့ၣ်ဟီန့ၣ်, နတဲ နအဲၣ်ဒိးလဲၤကီၢ်ချၢဒ်ပှၤတၢၢ်လီၤနီၤ, နအဲၣ်ဒိးလဲၤကီၢ်ချၢလၢတၢ်ဂ့ၢ်မနုၤတဲယၤ နအဲၣ်ဒိးလဲၤလၢ ဆူမဲာ်ညါလၢပပၢ်ပဖိကဒိၣ်ထီၣ်အဂီၢ်မး, နမ့ၢ်လဲၤအိၣ်ဘၣ်လၢန့ၣ်ဒီး ဆိကမိၣ်တၢ်အိၣ်သးကလီၤဆီဂီၤဒ်သိးလၢပအိၣ်ဖဲဒဲကဝီၤပူၤတစဲးညါန့ၣ်မး, မ့ၢ်ဘၣ်တၢ်ခွဲးတၢ်ယာ်အါက့ၤ, လၢအဝဲသ့ၣ်လၢဆူမဲာ်ညါအဂီၢ်နာ်က့ တၢ်ခွဲးတၢ်ယာ်ကအိၣ်ယံၤမး. အဝဲယအဲၣ်ဒိးလဲၤလၢထံချၢကီၢ်ချၢလၢကၢ် ဒီးပကထံၣ်လိာ်ဘၣ်သးဒီး မုၢ်တခွါမုၢ်ဂၢ်ဖါတံၢ် ပကအိၣ်ဘၣ်တပူၤဃီမး, စးလၢစးန့ၣ် သ့ၣ်ညါတအိၣ်ဘၣ်တပူၤဃီဒီး မုၢ်ဂၢ်ဖါတံၢ်အါအါမးမး, ပနီၢ်ဆံးဘျီဒီး ပမိၢ်ပၢ်က့ၤဃီၤအိၣ်ဆိးပှၤလၢ တိညိဖီထၣ်, ဘျီဒီး တုၤလၢပဒိၣ်တစဲးကဒီးဘျီ ပဟဲဃီၤအိၣ်ဆိးဖဲဘျီ မုၢ်ဂၢ်ဖါတံၢ်သ့ၣ် အဝဲသ့ၣ်လဲၤကဒီးလၢကီၢ်ချၢန့ၣ်ဧါ, ဘျီပတအိၣ်ဘၣ်ဒီးအဝဲသ့ၣ်အါမး ခဲခဲလီၤဒီး ပအဲၣ်ဒိးလဲၤအိၣ်ဘၣ်ကီးတပူၤဃီမး. န့ၣ်လီၤ ကၢ်သိးတဲဝဲသိးန့ၣ်နီၤ ကဲဒၣ်လၢ မုၢ်ဂၢ်ဖါတံၢ်ဒ်မ့ၢ် အဝဲသ့ၣ်လူၤလူၤဘၣ် ဟဲဂီၤတုၤမဲၢ်ခါခံဘျီဝဲပလဲၤလၢ အဝဲန့ၣ်မ့ၢ်လၢအူ အဝဲဟဲတုၤမ့ၢ်လၢအူဘျီဝဲပလဲၤလၢကီၢ်ချၢ, အဃိန့ၣ် အဝဲဒုးမိၢ်မိၢ်အီၤန့ၣ် တၢ်ကီယဲၢ်, ဖဲန့ၣ်ဟီဒုးတထီၣ်ပှၢ်ဒံးဘၣ် ဒီးစိာ်ကီၢ်ချၢလံ ခဲပစိာ်န့ၢ်ခံဘျီလံတန့ၢ်ဘၣ်, တန့ၢ်ဘၣ်နာ်က့န့ၣ် ပဆိကမိၣ်ဘၣ်သ့ၣ်သ့ၣ်ကမ့ၢ်လၢတၢ်ဆိၣ်ဂ့ၤတမံၤမံၤနီၤ တၢ်ဆၢကတီၢ်တဘၣ်မး ဆၢကတီၢ်မ့ၢ်ဘၣ်ဒီး ပဆိကမိၣ်ဟဲတုၤလီၤတၢ်ဂ့ၢ်ကီတအိၣ်ဘၣ်, အခဲခဲန့ၣ် ဒ်သိးတဲဝဲအသိးန့ၣ် အကဲဝဲဒၣ်ပူလိၣ်ဝါ ကဲဝဲဒၣ်ရှဲဖိမိၢ်အပုၢ်သဒါနီၤ, ပဒိဃာ်တကီးဒ်သိးဒီး အဝဲမုၢ်ဂၢ်ဖါတံၢ်လၢဟဲက့ၤတုၤဒံးဘၣ်ကျါမးနီၤ, တၢ်သိးလၢယဟဲက့ၤတုၤဒီး အဝဲသ့ၣ်ကထံၣ်ဘၣ်သုယ့ၤ, ကဲဘၣ်တၢ်ဒီးသုယ့ၤ, အဃိန့ၣ် သုအဲၣ်ဒိး ကဲအီၤဒ်လဲၣ် မုၢ်ဂၢ်ဖါတံၢ်ဒ်အတၢ်တဲအသိးန့ၣ်ဒီး အဲၣ်ဒိးလဲၤဝဲလၢထံချၢကီၢ်ချၢနီၤ, အဃိန့ၣ် ပဆၢမုၢ်လၢ်လၢအတၢ်ကန့ၢ်မး 2025 န့ၣ် ပထံၣ်လိာ်ဘၣ်သးလၢန့ၣ်, ဒီးနမ့မ့ၢ်လၢမ့ၢ်ကအဝဲၢ်တဂၤဒ်လဲၤဝဲတသ့လၢၤဘၣ်, နအိၣ်ဝဲလံ ဒီးတ့တၢ်ဟံၣ်ဃီဘၣ်ဃီဘၣ်ဒါလံမး ပကွၢ်ဘၣ်လီၢ်ဘၣ်စးလီၤ. ကဲ ခဲခဲလၢလၢခံတၢၢ်န့ၣ် ဖိဒိၣ်ခွါန့ၣ်တဲမနုၤ ဒီးတဲတဘၣ်လၢ ဆၢမုၢ်လၢ်လၢ 2025 လဲၤဘၣ်လီၤမး, လဲၤထံၣ်လိာ်သးဒီး မုၢ်ဂၢ်ဖါတံၢ်တမုၢ်ဃီ လဲၤထံၣ်လိာ်သးဒီးကမုာ်တက့ၢ်နီၤ တဘျီဃီဒီးကမုာ်ဘၣ်အိၣ်က့ၤ, အဝဲ ပဆၢမုၢ်လၢ်လၢကလဲၤဘၣ်လီၤနီၤ အဃိန့ၣ်န့ၣ် ခဲအံၤန့ၣ် လၢလၢခံတၢၢ်ဒီး ပတဲတၢ်ဘျုးဒိၣ်မးနီၤ, အဝဲန့ၣ်ထံၣ်လိာ်က့ၤသးလၢလၢခံ 2025 ထံၣ်လိာ်က့ၤသးနီၤ, တၢ်ဘျုးတၢ်ဘျုး, ဝ့ၢ် အံၤလၢကျါဒုး အဒူၣ်ဖိထၢဖိ ပုၢ်ဖိဝဲၢ်ဖိ ယကသံကွၢ်မုၢ်ဂၤတၢ်စဲး, ကဲအမုၢ်ဂၤလၢယကသံကွၢ်တၢ်စဲး, တနံၤညါအံၤ နဟဲက့ၤလၢအံၤ နဟဲက့ၤဟးတနံၤညါမၤဒ်လဲၣ်, ဟဲက့ၤဟးမုာ်ဝဲ, ဟဲက့ၤထံၣ်ဘၣ်ပုၢ်ဖိဝဲၢ်ဖိ, တၢ်မ့ၢ်ဟဲက့ၤသးဘၣ်ဟဲက့ၤဒိးတၢ်နးရၣ်, ကဲ နဟဲက့ၤနတူၢ်ဘၣ်ဒ်လဲၣ်, နဟဲက့ၤနတူၢ်ဘၣ်ဒ်လဲၣ်. နတူၢ်ဘၣ်မုာ်ဒီးတၢ်မိၣ်ဟဲက့ၤဘၣ်. နထံၣ်ဘၣ်ပုၢ်ဖိဝဲၢ်ဖိတၢ်တူၢ်လိာ်ခီၣ်ဆၢနၤ နအဲၣ်ဒိးတဲဒ်လဲၣ်. နၤလၢအီၣ်ဂ့ၤတၢ်တသ့တဘၣ်ဒ်သိးလၢညါလၢၤဘၣ်ဘျီဒုး ဘၣ်ကွၢ်ဒိးယၤန့ၣ်ဘၣ်တခါ, အီၣ်တၢ်တသ့ဘၣ်ကွၢ်ဒိးယၤန့ၣ်. ကဲ တၢ်တူၢ်လိာ်ခီၣ်ဆၢဒုး အလီၤတူၢ်လိာ်ကးအိၣ်နီတမံၤဘၣ်နီၤ, လၢပှဲၤလီၤလၢလီၤကီအီၣ် လၢပှဲၤလၢတၢ်မိၣ်အီၣ်သးတၢန့ၣ် အိၣ်မးမးဝဲတဲဝဲတအီၣ်ဘၣ်ဝဲဖဲကတုၤမ့ၢ်အီၣ်ဘၣ်မးမးလီၤ. လၢလံာ်ဘၣ်စံးဘျုးအီၤဒ်လဲၣ် ဘၣ်တဲအီၤဒ်လဲၣ် ဖိဒိၣ်ဂၤန့ၣ် ကွၢ်ဃီမဲာ်ဆဲး, တဲပျး အဲၣ်ဒိးတဲအီၤဒ်လဲၣ်. တဒ်သိးလၢညါဘၣ် ကၢ်သိးနီၢ်သ့ၣ်နၤဒီး နမ့ၢ်ဖီမုၢ်သၣ်ဟဲဟဲဟီဟီ နအီၣ်ဘဲမး, အအံၤပဖီအီၣ်ဘျါဘျါဖိ, ဘျီဒီးပအီၣ်စးန့ၣ် နာ်က့ပအီၣ်ဝံၤမး. နဟဲက့ၤအီၤ နဟဲက့ၤဒီး နကူနဒိၣ်ဖိမုာ်ဧါ. မုာ်က့ၤ, တၢ်ဝဲပတဲပီၢ်လံ ပကဟဲက့ၤန့ၣ် ပကအိၣ်ဘၣ်ဖိစၢ်ကလဲၣ် ပကအီၣ်ဘၣ်ဖိစၢ်ကလဲၣ် ပတဲပီၢ်လံ အဟဲက့ၤဝဲကဲဒီး ဟဲက့ၤဝဲမုာ်, ဟဲက့ၤ မ့ၢ်တကဲဘၣ်ဒီး အဟဲက့ၤဝဲပျၢ်လီၤ. တဲပီၢ်ဝံၤလံ, အီၣ်န့ၢ်ကိးမံၤလီၤ, တဲပီၢ်ဝံၤလံ. တၢ်ဘျုးဒိၣ်မး, တၢ်ဘျုးနီၤ, ဘၣ်တဲအါတၢ်မံၤမံၤဧါ, အဲၣ်ဒိးတဲဒ်မံၤမံၤဧါ, တဲနီတမံၤဝဲလၢပှၤလၢအဲၣ်ဒိးဟဲက့ၤကျါဒီး, ပှၤလၢအဲၣ်ဒိးဟဲက့ၤကျါဒီးအမုာ်မး. ယပကဒီ group photo လၢထံကျိပူၤလီၤဒီးပက့ၤလီၤ. ယဒီဖိမိၢ်ဖိခွါ, အဒီဖိမိၢ်ဖိလွံၢ်ဂၤနီၤ ယဒူၣ်အံၤ, ယၤလီၤန့ၣ်, အဖိမုၣ်ခံဂၤလၢအဲၣ်လၢကွံ, တဲတၢ်သ့တပှၢ်လၢခံဂၤဒုး, တဲတၢ်သ့တပှၢ်လၢခဲပကဒိတၢ်, မၤမနုၤမၤမနုၤပကဒိ, မၤမနုၤကဲ ပကဒိန့ၢ်နတၢ်ဂီၤနီၤ, ယမၤနၢ်, ကဲလွံၢ်ဂၤနီၤ, ကွၢ်က့ၤလံ, ကွၢ်ဆဲးသးန့ၣ် ဆဲးသးန့ၣ်, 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 အဲပၢသၣ် အဲပၢသၣ်, ကဲ okay okay ဝံၤလံဧါ, ကဲ တနံၤညါဒ်ဖးဒ်ပက့ၤထီၣ်လံ ဟးလၢကွဲဒီးဖိဒိၣ်ကၢ်လံ, တဘျီခီမုာ်ယဲ. နံၤညါဖဲဟးလၢသ့ၣ်ပှၢ်တၢ်လီၢ်, နကွၢ်လၢသ့ၣ်ပှၢ်တၢ်လီၢ်တၢ်ဂ့ၤမး, ဖဲဟးဝံၤဘျီဒုး, ဟးပျၢ်ဒုးဒီးဖိဒိၣ်ကၢ်န့ၣ်, အတၢ်လီၢ်ဂ့ၤဂ့ၤ, ကွၢ်ဟံၣ်ဂ့ၤမး, ဟံၣ်ဖိယဲသူၣ်ဂၤ, တၢ်ခးသ့ၣ်ဖိဝဲယၤဝဲမ့ၢ်ဟ့ၣ်ပှၤညီယၤ, သ့ၣ်မတၤလဲၣ်နီၤသ့ၣ်, သ့ၣ်ဖှ့ဧါ, နကွၢ်မုာ်မး တၢ်လီၢ်ခုၣ်တပှၢ်လီၤခါအံၤကွၢ်, ဝဲလၢန့ၣ်, အသူၣ်သ့ၣ်သူၣ်ဝၣ် မၤတၢ်စဲးဆူၣ်မတၤသ့ၣ်, တၢ်ခုၣ်ယုၢ်ယၤ, ထံဖိကျိက့ၤဒီးလၢတဘိ, နကွၢ်မၤဟးဝဲတၢ်ဒုလီၢ်, တၢ်ခုၣ်ညါခုၣ်ယုၢ်ယၤတခါ ဟးလၢမုာ်လံ, လၢလၢ, လံဖိလံမုၣ်န့ၣ်, နစ့ဘျ့လံမုၣ်, နတၢ်တဲနၤလဲၣ်ဖဲဒၣ်, နကွၢ်, နကွၢ်ဖုအမံခိၣ်လၢမံနီၢ်ဘှဲဘှဲ တၢ်လီၢ်မုာ်မး, အဖံဒီးဖုက့ၤခိးဝဲဒၣ်ဘှဲဘှဲ, ယကပျးသုမး, လၢလၢ, ယနီၢ်တကၠီ, ဟးဟးလၢတၢ်ဘှဲတၢ်ကမံနီၤအိၣ်ခိးလၢတဂၤ, လၢန့ၣ်န့ၣ် အဖုဝဲလၢန့ၣ်ဒံးဧါ, ကဲ, အမံနီၤလၢ, တၢ်အံၤဒ်, တၢ်တူၢ်ဘၣ်ဖးဒိၣ်နီၤ, မ့ၢ်ကၠိဒီးသံဧါ, လၢတဂၤဒ်ဆီလီၤခိၣ်လၢသ့ၣ်ဖူဖိအံၤမုာ်မး, တၢ်လီၢ်တၢ်လီၢ်ခုၣ်ရၣ်တၢ်လိၣ်တၢ်, နအိၣ်ဒီနံၤမုာ်ဒီနံၤလဲၣ်, တၢ်ခုၣ်ယုၢ်လၢ, ပျီမး နပှ့ၤတၢ်လီၢ်မ့ၢ်န့ၢ်ယါခါနီၤ, တၢ်လီၢ်ဘ့ၣ်မ့ၢ်ပဲာ်နီၤဒီး နဟဲက့ၤအိၣ်ဖဲအစ့နီၤ, မုၢ်နၤသူၣ်ဖှံသးညီ, တၢ်လီၢ်လၢနပှ့ၤမ့ၢ်န့ၢ်ဒီး ကလီၤပှၤကီၢ်ချၢအိၣ်မုာ်ရၣ်, မုာ်ရၣ်, ယတၢ်သံကွၢ်ဒ်အိၣ်ဒံးဂၤအံၤ ယဘၣ်သံ ယကပျးသုလၢ, အိၣ်ဒံးဖိဒိၣ်မုၣ်တဂၤဒံး, ဖိဒိၣ်မုၣ်အံၤဒိၣ်တၢ်ဂ့ၤမး, ဒိၣ်ဂ့ၤဝဲ, ကဲအခဲခဲအံၤန့ၣ် ပဟဲဟးဒီးဖိဒိၣ်မုၣ်နီၤ တၢ်ဂၤအံၤန့ၣ် အကဲဝဲဒၣ်အိၣ်ဒီးပူၤလူၢ်ဝါမး အိၣ်ဒီး အဝဲရှဲဖိမိၢ်အပုၢ်သဒါ ဟဲအိၣ်ဒီးပှဲၤနံၣ်လံ, 7 နံၣ် 8 နံၣ်လံနီၤ, လၢန့ၣ်ညါ, အဝဲဟဲအိၣ်ဒီးဝဲနီၤ, အိၣ်ဒီးဟဲအိၣ်ကၠိန့ၣ် အိၣ်ကၠိနီၤ, လၢဒဲဝဲလၢမဲၢ်လးအိၣ်, ဟဲအနကိးနမံၤယဲလဲၣ်ဒဲ, ထံထံခုၣ်, ပှၤအမံၤမုာ်မး အမံၤမုာ်တၢ်ကစၢ်က့ၤယၤ ထံထံခုၣ်, အဝဲအမံၤန့ၣ် အနီၢ်ကီၢ်လၢအိၣ်ခုၣ်ယုၢ်လၢဖိဒိၣ်မုၣ်, ခုၣ်ယုၢ်လၢမၢအီၣ်ကၢ်ဟူးဒီနံၤဒီနံၤဝဲက့ၤနီၤ, အဃိန့ၣ် အကဲအိၣ်ဒီးအဝဲန့ၣ် ပူလူၢ်ဝါနီၤ, အမံၤလၢထံထံခုၣ်နီၤ, အဃိန့ၣ် သုမ့ၢ်ထံၣ်ဘၣ်န့ၣ် family ဒူၣ်ဖိထၢဖိတၢ် သုက့ၤ join တၢ်တဂၤဂၤ, ယဆိကမိၣ်အဲၣ်ဒိး join တဂၤဂၤယဲနီၤ, နၢ်မၤသးယဲလဲၣ်, တဂီၤညါဒ် ပကပာ်လၢတၢ်ကီၢ်အိၣ်ဖှိၣ်အိၣ်တခါခံခါယဲန့ၣ်က့, တနံၤညါကဲနဟဲအိၣ်န့ၣ် နအိၣ်ကၠိနအိၣ်မုာ်ဧါ, နတၢ်တိာ်ပာ်လၢနအိၣ်ကၠိဝံၤလီၤ နကလဲၤဆူ လဲၤကီၢ်ချၢ, နအဲၣ်ဒိးလဲၤကီၢ်ချၢအံၤနီၤ, နတၢ်ဂီၤတၢ်ဖှီၣ်အလီၢ်လံၤအိၣ်ခဲလၢာ်နီၤ, အိၣ်ခဲလၢာ်နီၤ, အဝဲကၢ်သိး နမ့ၢ်အဲၣ်ဒိးလဲၤအဒိ ပှၤမ့ၢ် support နၤ နသ့ၣ်န့ၣ် နလဲၤန့ၣ်ဒီး နတၢ်ဂီၤလီၢ်လံၤအိၣ်ခဲလၢာ် OK နီၤ, ပှၤလၢအဲၣ်ဒိး support ယဖိဒိၣ်မုၣ်ဂၤ support န့ၣ်နီၤ, ညါ family ပမ့ၢ်ပာ်သူၣ်ပာ်သးအီၤဒီး ပတီၢ်ထီၣ်န့ၢ် ဘၣ်သ့ၣ်သ့ၣ်ကန့ၢ်က့ၤမးနီၤ, အဃိန့ၣ် ပှၤလၢအဝါသနာအိၣ်ဒီး တဂၤသုမ့ၢ်ကိးဝဲ သုမ့ၢ် support ဝဲဖုတဂၤဂၤဒီးတဆိဘၣ်, ယဖိဒိၣ်မုၣ်ဂၤန့ၣ် မၤတၢ်မုာ်နီၢ်လီၤ, အဝဲခုတသီၣ်တသဲဘၣ်, အဃိန့ၣ်ဒီး ပှၤလၢအသ့ၣ်ညါဒီး မ့ၢ်အိၣ်ဘၣ်ဖုဒီး မ့ၢ်အဲၣ်ဒိး join တၢ် join တၢ်န့ၣ်နီၤ, ထံထံခုၣ်အမံၤမုာ်မးနီၤ, တၢ်ဘျုးနီၤ ဖိဒိၣ်မုၣ်နီၤ, နပဟဲက့ၤ နမၤအီၣ်မၤအီစၢၤပှၤ နလဲၤနဆူၣ်န့ၢ်ပတၢ်ကူတၢ်ကၤ, ဒီဒူၣ်လီၤ နမၤတၢ်ဆူၣ်ပှၢ်လီၤနီၤ, OK နီၤ, တၢ်ဘျုးနီၤ, ခဲပကက့ၤလီၤ. ဝံၤလံ, ပက့ၤလီၤ, ဒီးပအိးထီၣ်တၢ်အံၤဒီး, ထီၣ်ထီၣ်, နဒိတၢ်ကီး, န့ၣ်ပှၤမၤသံအီၣ်ထွံၣ်လံ. OK ပဒိးကါလီၤ. ယဲယနီၣ်ကါန့ၣ် လံၤမုၣ်ဂၤန့ၣ် တဲဝဲဒၣ်သးဒိးမုာ်ဘၣ် တဲဝဲ ယနီၣ်ကါဆူၣ် ယနီၣ်ကါချ့, ခီဖျိအပှၢ်လၢပှၤဖိန့ၣ်. ဖိဒၣ်နက့ၤဖဲလဲၣ် နက့ၤဒီးနတံၢ်ဧါ. OK ယမိၢ်က့ၤအီၤယၤ, နတၢ်က့ၤဒိးဒီး ယဝဲၢ်ကၠီ လၢနခံဂၤက့ၤဒီး, က့ၤဒီးဖါတံၢ်လံ. တနံၤညါအံၤ အ video ဟါ, လၢတအိးထီၣ်ဒံးဧါ. ထီထီ, နခံဂၤဖါတံၢ်ကလွဲၤလံ. ကဲ ပကက့ၤလီၤ ခဲအံၤဒုး, ကါဒုးနဲက့ၤဒုး, က့ၤဒုး, ဘၣ်နီတမံၤကါဖီလဲၣ်လဲၣ်လီၤ, ဖီထီၣ်ခိၣ်နီၣ်န့ၢ် ဖီထီၣ်ခိၣ်နီၣ်န့ၢ်လီၤ ဟ့ၣ်လီၤနၤသီၣ်ကိးဂၤဒဲးလီၤ, ဟဲလီၤနီၣ်န့ၢ်ကိးခိၣ်ဒဲး, ကဲ ready လံဧါ, ကဲ ready လံ OK ပကဒံလီၤ. ကဲ အဝဲအဲၣ်က့ၤဖဲလီၤ ဒီးပအဲၣ်ကဒိးတၢ် ကဲ, ခဲခဲအံၤနအိၣ်ဖဲလဲၣ်, ပဟဲတၢ်လီၢ်လိၣ်ဖဲလဲၣ်. ခဲခဲအံၤန့ၣ် ယကၠီနီၤ စဲဖိအဖု, စဲဖိအ grandpa, တနံၤညါပဟးလၢထံကျိပူၤ, ဒီးအဃိန့ၣ်န့ၣ် ပကသံကွၢ်တၢ်တစဲးတမှဲၤ မ့ၢ်အမၤသးဒ်လဲၣ် အိၣ်သးဒ်လဲၣ်. ကဲ အဲၣ်ဒိးလဲၤကီၢ်ချၢန့ၣ် ဖးဒိၣ်ယၤလၢမနုၤအဃိလဲၣ်. အဲၣ်ဒိးလဲၤ, အဲၣ်ဒိးလဲၤလၢလဲၤအိၣ်ဒီးဖိဒီးလံ, ဖိအိၣ်ဖှိၣ်, လံအိၣ်ဖှိၣ်လၢဒုးခဲလၢာ်လံဒီး, ဝဲအိၣ်ဖှိၣ်လၢန့ၣ်ကၠီလံဒီး, ဝဲအိၣ်က့ၤလီၤတဂၤလီၤဒီး တၢ်မိၣ်န့ၣ် လဲၤစးမ့ၢ်လဲၤစးတအိၣ်ဘၣ်ဒီး ပုၢ်ဒီးဝဲၢ်နီတဘျီဒီး, အိၣ်ဘၣ်လီၤဒီး, လၢ ပအဲၣ်ဒိးလဲၤလၢပလဲၤတသ့လဲၤထီၣ်ထီၣ်ဘၣ်န့ၣ်.